ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ တူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤခါအံၤန့ၣ် ဘၣ်ဃးဝဲဒၣ်ဒီး ဟံၣ်ဖိဃီဖိအတၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်တဲဖိတယုၢ်အံၤန့ၣ် မ့ၢ်ဝဲဒၣ်တၢ်ဂ့ၢ်နီၢ်ကီၢ် တၢ်ကဲထီၣ်တ့ၢ်သးနီၢ်ကီၢ် ဖျ့ယါမၤန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် အၣ်တံၣ်မုၢ်ဂၤတဂၤလၢ အမၤမုာ်အသးဒီး ဖိသၣ်ခွါအညါဘီၣ်ဘီၣ်ဖိတဂၤဒီး အတၢ်အိၣ်မူအလီၢ်ခံကတၢၢ်အတၢ်မဲာ်ဆှး. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်လီၢ်န့ၣ်မ့ၢ်ဝဲဒၣ်လၢ ကၣ်ဒီးကၠံ ကရဝ့ၣ် hotel အဃၢၤန့ၣ်လီၤ. ပှၤတၢ်အိၣ်တၢ်ယၢၤ ပှၤတူၢ်ဒိၣ်ကိးဒိၣ်သ့ၣ်တဖၣ် အဖိမုၣ်ဒီးအဖိခွါ အတၢ်ဖျီအမိၢ်သးဖှံန့ၣ်လီၤ. ဒီးပှၤတမှံၤသ့ၣ်တဖၣ်န့ၣ် ဟဲညါန့ၣ်နီၤ ရဲၣ်လီၤသးတကတၢၢ်ထီၣ်ထီၣ်လၢၤဘၣ်. ပှၤလၢအဟဲလၢတၢ်ဖျီအမိၢ်သးဖှံတဘျီညါအံၤန့ၣ်နီၤ ကအိၣ်ဝဲဒၣ်မုၢ်လံၤမုၢ်ပှၢ် သူၣ်က့သးပှၢ် သူၣ်ဘီၣ်သးစၢ်သ့ၣ်တဖၣ်အံၤန့ၣ်နီၤ တဂၤဒီးတၢ်ကူတၢ်သိး တနီၤနီၤဟီဒုန့ၣ် ဆ့ကၤဝါစဲးကတြံၣ်ကတြိးမးနီၤ တနီၤနီၤဟီဒုန့ၣ် ဒီးဖဲဒီးလၢၢ်ဒီးပသံးဒီးနၢ်ဒ့း ဒီးမ့ၢ်ကးဘိယၤဒီးနီၤ ခီပညီန့ၣ် ဘီပာ်ဝိဝီၤစွဲယၤဒီး နၤဒီးတၢ်ကူတၢ်သိး style တမျိုး ယၤဒီးတၢ်ကူတၢ်သိး style တမျိုးနီၤ. ပှၤဟဲဝဲဒၣ်တၢ်ဖျီအမိၢ်တဘျီညါအံၤန့ၣ် လီၤဂာ်ဒ်သိးဒီး ပှၤဟဲပြၢဝဲဒၣ် fashion လီၤဂာ်ဒ်သိးဒီး ဟဲပြၢလိာ်သးတၢ်ကူတၢ်သိးတၢ်ဃံတၢ်လၤအသိးမးန့ၣ်လီၤနီၤ. ပှၤလၢအဟဲတၢ်ဖျီအမိၢ်သ့ၣ်တဖၣ် ပှၤတမှံၤတပျီၤသ့ၣ်တဖၣ်အံၤ အဝဲသ့ၣ်ဟဲခးလီၤဝဲဒၣ်ယံာ်မှံလၢအဝဲသ့ၣ်ဆ့ကၤလိာ်တမ့ၢ်ဧါနီၤ. ယံာ်မှံလၢအနၢထီၣ်သ့ၣ်တဖၣ်အံၤန့ၣ် နၢကၠိဝဲဒၣ်တုၤလၢကၣ်ဒီးကၠံမးနီၤ. ကၣ်ဒီးကၠံလၢ ကမါလၢအဝါတကပၤညါနီၤ ထံနၢမူသ့ၣ်အကၠိသ့ၣ်တဖၣ်အံၤန့ၣ် နၢခံခူၣ်လံလူထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤလၢကမါပူၤတကပၤဟီဒုန့ၣ်နီၤ ကလံၤဖိဟဲထီၣ်ဒီး လၢကမါပူၤထံသ့ၣ်တဖၣ်အံၤနီၤ လပီလီၤဂာ်ဒ်သိးဒီး ထံသ့ၣ်တဖၣ်အံၤ ဒံဝ့ၤဒံဝီၤလီၤဂာ် ဟဲကဲထီၣ်သးဒ်သိးလပီဒီးနီၤ ဒဲတံၢ်သးတထံၣ်တထံၣ်န့ၣ် လီၤဂာ်ဒ်သိးဒီးပှၤဒဲစုန့ၣ်လီၤ. ဖဲန့ၣ်အဆၢကတီၢ်နီၤ music ဘၣ်ဃးလၢပှၤသးဝံၣ်တၢ်ပှၤဒ့တၢ်ဖိနၤအံၤသ့ၣ်န့ၣ် ဒ့ထီၣ်ဝဲဒၣ်တၢ်ဒ့တၢ်အူဒီး လီၤဂာ်ဒ်သိးဒီး ကၣ်ဒီးကၠံထံကမါဖးဒိၣ်တဖျၢၣ်အံၤ ဒဲစုဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤဒ့တၢ်အူတၢ် music အ band တ band အသိးန့ၣ်လီၤနီၤ. လၢပှၤဟဲတၢ်ဖျီအမိၢ်ခဲလၢာ်ခဲဆ့အကျါန့ၣ်နီၤ ပှၤလီၤဆီအိၣ်ဝဲဒၣ်တဂၤ တဲဝဲဒၣ် ပှၤလီၤဆီတဂၤအံၤန့ၣ် တုၤဒၣ်လဲာ်လၢ ပှၤတဂၤဒၣ်လဲာ် ပှၤတဂၤဂၤဒၣ်လဲာ်နီၤ မ့ၢ်ထံၣ်အီၤန့ၣ် ကွၢ်အီပီအီရီၤအီၤန့ၣ်လီၤနီၤ. ပှၤတဂၤအံၤန့ၣ် မ့ၢ်မတဂၤလဲၣ်န့ၣ်နီၤ မ့ၢ်ဝဲဒၣ်အပိာ်မုၣ် အမံၤလၢ aunty ခင်ပပ န့ၣ်လီၤ. တၢ်လၢ aunty န့ၣ် မ့မ့ၢ်လၢပဝဲဒၣ်ပှၤကညီကျိာ်ဒုး ပကကိးလၢမုၢ်ဂၤယၤဒီးနီၤ တၢ်လၢ aunty န့ၣ် ဘၣ်ယၤလၢကလီၤဝါကျိာ်လဲၣ်နီၤ. Aunty ခင်ပပ တဂၤအံၤန့ၣ်နီၤ တုၤလၢအဝဲဟဲဝဲဒၣ်တၢ်ဖျီမိၢ်တဘျီညါအံၤန့ၣ်နီၤ ပှၤလၢအဟဲတၢ်ဖျီမိၢ်လၢအဃၣ်ဃၢၤသ့ၣ်တဖၣ်န့ၣ် ထံၣ်ဒီးအီၤတဘျီဃီန့ၣ်နီၤ ကွၢ်ထံကွၢ်ဆးအီၤ ကွၢ်အီပီအီရီၤကိးဂၤဒဲးန့ၣ်လီၤ. Aunty မုၢ်ဂၤ ခင်ပပ အဟဲသိးဝဲဒၣ်အတၢ်ကူတၢ်သိးအ fashion တဘျီညါအံၤန့ၣ်နီၤ သိးဝဲဒၣ်အဆ့ကၤအသးနါပှၢ်န့ၣ် လီၤလဲၤဖးလဲၢ်မးနီၤ. ခီပညီန့ၣ် အသးနါပှၢ်န့ၣ် ဖျါထီၣ်ညီယၤဒီးနီၤ ဖျါထီၣ်ညီတဝးယၤဒီးနီၤ ဒီးအဆ့ကၤန့ၣ် အကဲဝဲဒၣ်ထူအလွဲၢ်ဒီတဘ့ၣ်ညါန့ၣ်လီၤ. ဒီးလၢအလိၤန့ၣ်နီၤ အဖၢၣ်ထီၣ်ဃာ်ဝဲ အလုာ်ထီၣ်ဃာ်ဝဲဒၣ်ဒီး ခိၣ်ဖၢၣ်စၢ်ဖိတဘ့ၣ်န့ၣ်လီၤ. လၢခိၣ်ဖၢၣ်စၢ်ဖိတဘ့ၣ်အလိၤန့ၣ်နီၤ အိၣ်ဝဲဒၣ်ဒီးထူအလွဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တကးဒံးဘၣ် ထံဖှံလၢအစုလိၤသ့ၣ်တဖၣ်အံၤနာ်က့ၤသ့ၣ်န့ၣ်နီၤ အဝဲမ့ၢ်မၤဟူးထီၣ်အစုမ့ၢ်ဂ့ၤ မ့ၢ်ယိၤထီၣ်အစုမ့ၢ်ဂ့ၤန့ၣ်နီၤ ထံဖှံဖိလၢအစုလိၤသ့ၣ်တဖၣ်အံၤ သီၣ်ထီၣ်ညါ ဆ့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 ဒီးနီၤ လီၤဂာ်ဒ်သိးဒီး ဒၢလွဲဖိသ့ၣ်တဖၣ်သီၣ်ထီၣ်န့ၣ်လီၤ. မုၢ်ဂၤ aunty ပပ အခီၣ်ဖံးမးန့ၣ်နီၤ ကဲဝဲဒၣ်လၢထူအလွဲၢ်နီၢ်ဆါနီၤ. အခီၣ်ဖံးအဒၣ်ကၠူကၠူသ့ၣ်တဖၣ်န့ၣ်ထီမး, အဝဲမ့ၢ်ခါထီၣ်ဝဲဒၣ်အခီၣ်ခါစ့ၣ်ထွဲစ့ၣ်ထွဲန့ၣ်နီၤ, တဲဝဲဒၣ်လၢအံၤမ့ၢ်နီၤ, အခံခိၣ်သ့ၣ်တဖၣ်န့ၣ်နီၤ, ထီၣ်ဝဲဒၣ်လၢအဖီခိၣ်တထံၣ်, လီၤလၢအဖီလာ်တထံၣ်ဒီးနီၤ, ဒီးထုးန့ၢ်ဝဲဒၣ် ပှၤဖုလံၤဖုပှၢ်ဝဲ ဖိဒံဖိသၣ် ခီပညီဖိဒံဖိသၣ်ခွါဝဲနီၢ်ပျဲၢ်သ့ၣ်တဖၣ်အသးဒိၣ်မးန့ၣ်လီၤနီၤ. ခီဖျိလၢမုၢ်ဂၤအၣ်တံၣ် ခင်ပပၢ်တဂၤအံၤန့ၣ်နီၤ, ခီဖျိလၢအတ့သးဟီၣ်စီၣ်မ့ၢ်နီၤ, အတ့သးအံၤမုၣ်ကနီၤဆူအဃိသတးဒီးနီၤ, ပှၤအါဂၤန့ၣ် ဟ့ၣ်ခူသူၣ်အမံၤလၢ အၣ်တံၣ်ဟီၣ်စီၣ်န့ၣ်လီၤနီၤ. တၢ်လၢဟီၣ်စီၣ်ဒုး ပဒီပုၢ်ဝဲၢ်ကသ့ၣ်ညါလီၤမ့ၢ်နီၤ. အၣ်တံၣ်ဟီၣ်စီၣ်န့ၣ်လီၤနီၤ, အမံၤခူသူၣ်န့ၣ် အိၣ်ထီၣ်ဝဲဒၣ်ဒ်န့ၣ်န့ၣ်လီၤ. အၣ်တံၣ်ပၢ်ပၢ်အံၤန့ၣ်နီၤ, အဝဲဟဲတၢ်ဖျီတဘျီညါအံၤန့ၣ်နီၤ, အဝဲကဟဲဝဲဒၣ်ဒီး ပကတဲယၤလဲၣ်, ပှၤလၢအကပၤ ပှၤလၢအခိၣ်ဃၢၤလၢကဟဲတွဲဝဲဒၣ်တအိၣ်နီတဂၤဘၣ်နီၤ. မ့မ့ၢ်ပှၤလၢဃၣ်ဃၢၤဟီဒုန့ၣ် ပကတဲလၢဟဲတၢ်ဖျီတဘျီညါအံၤန့ၣ်နီၤ, ဟဲဝဲဒၣ်ဒီးအဝၤဟီ ဒီးအတၢ်အဲၣ်တီသ့ၣ်ဧါမ့ၢ်နီၤ. ဘျီဒုန့ၣ် အဝၤတဂၤအံၤန့ၣ် ပှၤကွၢ်န့ၣ်ဖျါဒ်သိးဒီးမ့ၢ် ပကတဲယၤလဲၣ် မ့ၢ် engineer ဟီ မ့ၢ်ခိၣ်နၢ်ဟီ မ့ၢ်သထ့ဟီ မ့ၢ်အမံၤအိၣ်သၣ်အိၣ်တမံၤမံၤဧါယါဒီးနီၤ. ဘၣ်ဆၣ်သနာ်က့ မ့မ့ၢ်လၢအၣ်တံၣ်ပၢ်ပၢ်ဟီဒုန့ၣ် အဝဲဟဲတၢ်ဖျီတဘျီညါအံၤန့ၣ်နီၤ, ပှၤတဟဲပိာ်အခံနီတဂၤဘၣ်, အဝဲဟဲဝဲဒၣ်ထဲတဂၤန့ၣ်လီၤနီၤ. ဘျီဒုန့ၣ် တဲကဒီးဝဲဒၣ်လၢ အၣ်တံၣ်ပၢ်ပၢ်အံၤ အဟဲတၢ်ဖျီတဘျီညါအံၤန့ၣ် လီၤဂာ်ဒ်သိးဒီး အဟဲယွ့ဝဲဒၣ် model fashion show န့ၣ်လီၤနီၤ. တလီၤဂာ်ဒ်သိးဒီးပှၤဟဲတၢ်ဖျီဘၣ်နီၤ, လီၤဂာ်ဒ်သိးဒီးအဲၣ်ဒိးဟဲပျးလီၤအတၢ်ဃံတၢ်လၤဒီး လီၤဂာ်ဒ်သိးဒီးအဟဲယွ့ model show န့ၣ်လီၤနီၤ. အၣ်တံၣ်ပၢ်ပၢ်န့ၣ်နီၤ, ဖဲလၢအဝၤ အူသဲၣ်ဆိၣ်သံသဒၣ်ကွံာ်အီၤဝံၤအလီၢ်ခံန့ၣ်နီၤ, အဝဲအိၣ်တီၢ်က့ၤဝဲဒၣ်ဒီးအဖိမုၣ်တဂၤဒီးအဖိခွါတဂၤန့ၣ်လီၤ. ဒီးအိၣ်ဝဲဆိးဝဲဒၣ်လၢ သၣ်လံအကျဲမုၢ်ဖးဒိၣ်ကပၤဒီးနီၤ, ဒီးအိၣ်ဝဲဒၣ်ဒီးအကျိာ်ဖးလဲၢ်ဖးကွၢ် ခီဖျိလၢအဝၤန့ၣ်နီၤ အိၣ်မူဒံးခါ ဃုကျိၣ်ဃုစ့ဒီး ဖံးတၢ်မၤတၢ် မၤတၢ်မၤဘၣ်ဃးဒီးစံးဘှါယ့သ့ၣ်တဖၣ်ဖျဲးဒိၣ်မးအဃိသတးဒီးနီၤ, အသံဘၣ်ဆၣ်သနာ်က့န့ၣ်နီၤ, မ့မ့ၢ်လၢခင်ပၢ်ပၢ်ဟီဒုန့ၣ် ဒိးန့ၢ်က့ၤဝဲဒၣ်အမှ့ၢ်လၢအဝၤအိၣ်ခဲလၢာ်လီၤယၤဒီးနီၤ, ပကတဲဒ်လဲၣ် အဝဲအိၣ်ဘၣ်အံၤဒီးထူဒီးစ့ဒီးတၢ်မျၢ်ပလဲမး စဲးရွှေသ့ၣ်မနုၤသ့ၣ် အိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်လၢလၢပှဲၤပှဲၤန့ၣ်လီၤ. မ့မ့ၢ်လၢအဖိမုၣ်ဖိခွါဟီဒုန့ၣ်နီၤ ထီၣ်ဝဲဒၣ်ကၠိဖျိထီၣ်ဝံၤဘျီဒုန့ၣ် ထီၣ်ပှၢ်ဝဲဒၣ်လံန့ၣ်လီၤ. မ့မ့ၢ်လၢအဖိခွါဟီဒုန့ၣ် အတဲဝဲဒၣ်လၢ အလဲၤထီၣ်ကၠိလၢ ကီၢ်အမဲရကၤဒီး အထီၣ်ပှၢ်လၢကီၢ်အမဲရကၤဒီးနီၤ, တဲဝဲဒၣ်မၤအီၣ်စံးဘှါယ့ဒီး ကဲဒိၣ်ဝဲဒၣ်လၢကီၢ်အမဲရကၤပူၤလံန့ၣ်လီၤ. မ့မ့ၢ်လၢအဖိမုၣ်ဟီဒုန့ၣ် ထီၣ်ပှၢ်ဝဲဒၣ်ဒီးသထ့ဖးဒိၣ်အဖိခွါန့ၣ်လီၤ. သထ့ဖးဒိၣ်တဂၤအံၤ အိးထီၣ်ဃာ်ဝဲဒၣ် ဆွေခမ်းပါ ကုမ္ပဏီ န့ၣ်လီၤနီၤ. မ့ၢ်မနုၤဒ်လဲၣ်ဒုး ယတသ့ၣ်ညါယဘၣ်မးနီၤ, သ့ဝဲကိးဝဲဒ်န့ၣ်ဒီး ယကိးဒ်န့ၣ်လီၤ. ဆွေခမ်းပါ ကုမ္ပဏီ ဒုး ယဆိကမိၣ်ကဘၣ်မ့ၢ်ထူဖိလွဲဖိ ကဘၣ်မ့ၢ် ကုမ္ပဏီ ဘၣ်ဃးလၢဆါတၢ်သ့ၣ်တဖၣ်န့ၣ်လီၤမးနီၤ. မ့မ့ၢ်လၢ မုၢ်ဂၤအၣ်တံၣ်ပၢ်ပၢ်ဟီဒုန့ၣ်နီၤ အိၣ်ဝဲဒၣ်ဒီး ဆွေစတိမးနီၤ, ထူစတိ ဒီးအတဲဒၣ် number 1, number 2, number 3 မးနီၤ, အမှတ် 1, အမှတ် 2, အမှတ် 3 အဆိုင်သ့ၣ်တဖၣ်န့ၣ်မးနီၤ, အနီၤဖးလိာ်သးန့ၣ်မးနီၤ, အါတအါန့ၣ်မးနီၤ. တကးဒံးဘၣ်န့ၣ် အိၣ်ပၠးဒီးအဝဲ fashion store ဆိုင်ဖးဒိၣ်မးနီၤ. အ fashion store ဆိုင်အမံၤလၢ လါထိတ်ခေါင် fashion store ဆိုင်ယၤဒီးနီၤ. အၣ်တံၣ်ခင်ပၢ်ပၢ်န့ၣ် မ့ၢ်ဝဲဒၣ် ပိာ်မုၣ်တဂၤလၢ အဝဲမံၤဟူသၣ်ဖျါလၢစံးဘှါယ့ဘၣ်ဃးလၢ မၤအီၣ်စံးဘှါယ့ဒီးနီၤ, ပိာ်မုၣ်သ့ၣ်တဖၣ်တၢ်ဆဲးဃံဆဲးလၤ fashion store မးနီၤ, ခီပညီန့ၣ် အဝဲပၢ်ဃာ်ဝဲဒၣ်တၢ်သ့ၣ်တဖၣ်အံၤဒီးနီၤ, ပှၤသ့ၣ်ညါအီၤအါဒီး အဝဲမ့ၢ်ပှၤတူၢ်ဒိၣ်ကိးဒိၣ်ပှၤ တၢ်အိၣ်တၢ်ယၢၤလၢအီၣ်တလၢာ်အီတလၢာ်ဘၣ်တဂၤန့ၣ်လီၤ. ပကဘၣ်တဲလၢ အၣ်တံၣ်ပၢ်ပၢ်အံၤန့ၣ်နီၤ, ခီဖျိလၢအဝၤ အဝၤတဂၤအံၤပာ်တ့ၢ်န့ၢ်အီၤမှ့ၢ်သ့ၣ်တဖၣ်အါအါဂီၢ်ဂီၢ်အဃိသတးဒီးနီၤ, အဝဲသ့ၣ် အတၢ်ဘူၣ်ဂ့ၤဒိၣ်မးနီၤ, အိၣ်ဘၣ်မုာ်မုာ်ခုၣ်ခုၣ် အီၣ်ဘၣ်ဝံၣ်ဝံၣ်ဘဲဘဲဆၢဆၢယၤဒီးနီၤ, အဖိအီၤဒီးတဘၣ်လိၣ်ကိၢ်ဘၣ် အိၣ်လၢကီၢ်အမဲရကၤန့ၣ်နီၤ, ကဲပၠးစံးဘှါယ့ကစၢ် မ့မ့ၢ်လၢအဖိမုၣ်အီၤဒီးထီၣ်ပှၢ်ဒီး သထ့ဖးဒိၣ်နီၤ, ထူဆိုင်လၢတၢ်မျၢ်ပလဲဆိုင် သထ့အဖိခွါမးနီၤ. တၢ်ဖျီအမိၢ်တဘျီညါအံၤ ဝံၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ပှၤလၢအဟဲတၢ်ဖျီသ့ၣ်တဖၣ် က့ၤက့ၤဝဲဒၣ်တဂၤဘၣ်တဂၤ တဂၤဘၣ်တဂၤန့ၣ်လီၤ. မ့မ့ၢ်လၢ aunty ပၢ်ပၢ်ဟီဒုန့ၣ် ခီဖျိလၢအဝဲဟဲအိၣ်ပတုာ်ဘၣ်အကါန့ၢ်လၢတၢ်ကိးပူၤတစဲးဖိအဃိသတးဒီး အဝဲဘၣ်အိၣ်ခိးဝဲဒၣ်ကါလၢအမဲာ်ညါသ့ၣ်တဖၣ်ဟးထီၣ်လၢာ်မးဒီး အဝဲဟးထီၣ်ကသ့န့ၣ်လီၤ. တုၤလၢအကါဟးထီၣ်န့ၢ်တထံၣ်ဃီဒီး aunty ပၢ်ပၢ်တဂၤ နီၢ်ဟးထီၣ်ဝဲအကါလၢ မျော်စင်ကျွန်း မ့ၢ်နီၤ, တဲဒၣ်လၢ မျော်စင်ကျွန်း န့ၣ် အကဲဒၣ်တၢ်လီၢ်လၢပှၤလဲၤဟးလိာ်ကွဲ ဒီးမ့ၢ်တၢ်လီၢ်တတီၤလၢ ပှၤဒီတၢ်အဲၣ်တီ ပှၤအတွဲသ့ၣ်တဖၣ် လဲၤ ဒီးတဲလိာ်သးတၢ် တဲသကိးလိာ်သးတၢ် လဲၤစးအဲၣ်လိာ်သးအလီၢ် လဲၤဟးလိာ်ကွဲအိၣ်ကသုၣ်အိၣ်ကသီအလီၢ်န့ၣ်လီၤ. Aunty ပၢ်ပၢ် နီၢ်နုာ်လီၤဝဲဒၣ်ကါလၢ မျော်စင်ကျွန်း မျော်စင်ကျွန်း အကရၢၢ်ပူၤဒီး စံၣ်လီၤဝဲဒၣ်လၢကါပူၤန့ၣ်လီၤ. ဖဲန့ၣ်နီၤ ပှၤလၢဆ့ၣ်နီၤအိၣ်ခိးအီၤဖဲတၢ်ဆ့ၣ်နီၤလီၢ်လိၤန့ၣ် အိၣ်ဝဲဒၣ်တဂၤ, ပှၤတဂၤအံၤန့ၣ် ဖီၣ်ထီၣ်တၢ်ဒ့ဒီးသးဝံၣ်တၢ်န့ၣ်လီၤ. ပှၤနီၣ်ပျဲၢ်ခွါတဂၤအံၤန့ၣ် အမံၤလၢ မောင်ထွေး န့ၣ်လီၤ. မ့မ့ၢ်လၢ aunty ပၢ်ပၢ်ဟီဒုန့ၣ် လဲၤဃီၤဝဲဒၣ်လၢ ပှၤသးစၢ်ဖီၣ်ဒီးတၢ်ဒ့တဂၤအံၤအိၣ်ဒီး မောင်ထွေး, နအိၣ်ခိးဒၣ်အံၤဖးယံာ်လံဧါ. နီၢ်ဧၢ, ယအိၣ်ခိးနၤဖးယံာ်လံ. ဘၣ်ဆၣ်သနာ်က့ ခီဖျိလၢနီၢ်ဧၢ, နၤန့ၣ်ယါ, နလုၢ်ဘၢဃာ်ယတၢ်အိၣ်မူ, နလုၢ်ဘၢဃာ်ယတၢ်အိၣ်မူအဃိသတးဒီး ယအိၣ်ခိးနၤနၤအံၤသ့ၣ်န့ၣ် ယအိၣ်ခိးနၤမုာ်, လၢယဂီၢ်န့ၣ် တဘၣ်တၢ်နီတမံၤဘၣ်. ယဘၣ်အိၣ်ခိးနၤနၤအံၤသ့ၣ်န့ၣ် အကဲတၢ်မုာ်လၢယဂီၢ်လီၤ. နသ့ၣ်ညါဧါနီၢ်. ဘျီဒုန့ၣ် ယၤဟီဒုန့ၣ် ယမ့ၢ်ပှၤတဂၤလၢဘၣ်စွဲလၢနၤ ဘၣ်သးအိၣ်နၤတမ့ၢ်ဧါ. အဃိသတးဒီး ယဘၣ်အိၣ်ခိးနၤနၤအံၤသ့ၣ်န့ၣ် ယသးမုာ်, ယသူၣ်မံယသးမုာ်လီၤ, ယက့ၢ်နၤလီၤ. ဖိသၣ်ဖိဧၢ, နၤတဂၤအံၤ နထးခိၣ်သ့ရၤလဲၣ်, ဘၣ်သးအ့ၣ်စူၣ်ပံၢ်မး နထးခိၣ်ဘ့ၣ်မးလီၤ. နီၢ်ကတဲနၤ, စွဲလၢသးစဲနနီဒိၣ်ဒိၣ်ဘၣ်ဒၣ်, တၢ်လၢပှၤတဲဝဲဒၣ်ယၤ, တၢ်လၢနစွဲလၢဒၣ်အါတလၢ နသးစဲဒၣ်အါတလၢန့ၣ် နသးအခိၣ်မ့ၢ်တဲာ်သ့, ဘျီဒုန့ၣ် နမ့ၢ်စဲးဒိၣ်တလၢန့ၣ် နသးဘၣ်ဒိသ့မး. နီၢ်ဧၢ, နတဲဒၣ်န့ၣ်အစဲးခံဒံးဧါ. ယဘၣ်သးအိၣ်နီ ယဘၣ်သးစဲနီ ယဘၣ်စွဲလၢနီအံၤန့ၣ်ဧါ, ယသးဖိတဖျၢၣ်အံၤ အလီၤညွံးလီၤဘဲအခိၣ်မ့ၢ်တဲာ်ဖးယံာ်လံ. နီၢ်နီၢ်ဧၢ, အဃိသတးန့ၣ်မ့ၢ် ယတဲနၤ, နၤန့ၣ် နမ့ၢ်နီတဂၤလၢ အလုၢ်ဘၢယတၢ်အိၣ်မူ, လုၢ်ဘၢယနီၢ်ခိယသးသမူ ယတၢ်သးထီၣ်သးလီၤသ့ၣ်တဖၣ် ခဲလၢာ်ခဲဆ့လီၤ. နနာ်အီၣ်ဧါနီၤ. လၢ မျော်စင်ကျွန်း အကမါပူၤ လၢကၢၼ်ဒီးကၠံအကမါတကပၤန့ၣ်နီၤ, ကလံၤသ့ၣ်တဖၣ်ဟဲအူထီၣ်ဒီး ဟဲတုၤဘၣ်ဝဲဒၣ် အဝဲသ့ၣ်အတွဲစုံတွဲခံဂၤအံၤ aunty ပၢ်ပၢ်ဒီးပိာ်ခွါဖိတဂၤအံၤ ဆ့ၣ်နီၤဝဲဒၣ်လၢခးဆ့ၣ်နီၤလိၤဒီး ကွၢ်ဃီၤဒၣ်လၢထံဖံးခိၣ်န့ၣ်လီၤ. ဒီးအဝဲသ့ၣ်ခံဂၤအံၤ ဆ့ၣ်နီၤဝဲဒၣ်ဘူးတးတံၢ်ဒီး ဖီဃုလိာ်သးဒီး အဲၣ်ဂၢ်လိာ်သးန့ၣ်လီၤ. ဖဲန့ၣ်ဆၢကတီၢ် ကလံၤချံၣ်ချံၣ်ဖိဟဲအူဃီၤဝဲဒၣ်လၢကမါတကပၤဒီး လီၤဂာ်ဒ်သိးဒီး ပှၤအိးထီၣ်န့ၢ်ဃာ်အဝဲသ့ၣ်အဲၣ်ယါကိန့ၣ်လီၤ. ဖဲလၢအဝဲသ့ၣ်အဲၣ်လိာ်သး တဘျဲတထီၣ်လၢၤဘၣ်အဆၢကတီၢ်န့ၣ်နီၤ, ဒၢလွဲသီၣ်ထီၣ်ဝဲဒၣ်န့ၣ်လီၤ. ဒၢလွဲတဖျၢၣ်အံၤန့ၣ် မ့ၢ်ဝဲဒၣ်ဒၢလွဲလၢ နၣ်ရံၣ်ဘၣ်လံနီၤ ဖီကျိးမ့ၢ်နီၤ, မျော်စင်ကျွန်း ဖီကျိးကမါအံၤန့ၣ် အဆၢကတီၢ်ဘၣ်လံဒီး ကဘၣ်တၢ်ပံးအီၤလီၤ. အဃိသတးန့ၣ်နီၤ ပှၤဒီတၢ်အဲၣ်တီအတွဲသ့ၣ်တဖၣ် ပှၤဟဲဆ့ထံၣ်လိာ်သး ပှၤဟဲထံၣ်လိာ်သးသ့ၣ်တဖၣ်န့ၣ်နီၤ ကဘၣ်က့ၤလီၤယၤဒီးနီၤ မ့ၢ်ဝဲဒၣ်ဒၢလွဲတဖျၢၣ်လၢ ဟ့ၣ်ပနီၣ်ဝဲဒၣ်တၢ်ဆၢကတီၢ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢပှၤဟဲဆ့လိာ်သး ပှၤဒီတၢ်အဲၣ်တီအတွဲသ့ၣ်တဖၣ်အီၤဒုန့ၣ်နီၤ ဒၢလွဲတဖျၢၣ်အံၤလၢအဝဲသ့ၣ်ဂီၢ်န့ၣ် ကဲဝဲဒၣ်ဒ်သိးဒီး တၢ်တံာ်တာ်လၢအဝဲသ့ၣ်ဂီၢ်တခါန့ၣ်လီၤ. ကဲ, မောင်ထွေး, တၢ်ဆၢကတီၢ်ဘၣ်လံ, ဖီကျိးနၤအံၤသ့ၣ်ကပံးလီၤ, ပက့ၤယၤ. နီၢ်နီၢ်ဧၢ, ယတအဲၣ်ဒိးအိၣ်ယံၤဒီးနၤဖးယံာ်လၢၤဘၣ်. ဒ့ဖိ မောင်ထွေး, နီၢ်နီၢ်နၤအံၤသ့ၣ်န့ၣ် တူၢ်ဘၣ်ဒ်သိးဒီးနၤစ့ၢ်ကီးလီၤ. ဘၣ်ဆၣ်သနာ်က့ နီၢ်နီၢ်ဧၢ, န့ၣ်နထံၣ်ဧါန့ၣ်, နီၢ်ဧၢ, နမၤနၢၤယၤဒီး ဘၣ်ဆၣ်သနာ်က့ ဘၣ်ဆၣ်သနာ်က့တဖျၢၣ်အံၤန့ၣ် အဘျီအါလံနီၤ. တမ့ၢ်ဘၣ် မောင်ထွေး, နီၢ်ကတဲနၤဘၣ်ဆၣ်သနာ်က့န့ၣ် နီၢ်တမၤနၢၤနၤလၢဘၣ်ဆၣ်သနာ်က့တမ့ၢ်ဘၣ်. နီၢ်မၤနၢၤနၤဒီးဘၣ်ဆၣ်သနာ်က့တမ့ၢ်ဘၣ်. ဘၣ်ဆၣ်သနာ်က့နီၢ်အဲၣ်ဒိးတဲနၤလၢ လၢဟီၣ်ခိၣ်အံၤဟီဒုန့ၣ် လောကကြီးမ့ၢ်နီၤ ဟီၣ်ခိၣ်အံၤဟီဒုန့ၣ် တၢ်အိၣ်သးသ့ၣ်တဖၣ်အံၤဟီဒုန့ၣ် အမၤနၢၤနၤဒီးယၤဟီ. နီၢ်ကတဲနၤ မောင်ထွေး နၤန့ၣ် ယမ့ၢ်ဘၣ်ကွၢ်န့ၣ် နကအိၣ်ထဲသိးဒီးယဖိအယွဲၢ်ဒံးလီၤ. ယၤန့ၣ်ယကဲဝဲဒၣ်မုၣ်ကမဲ, ယဖိအိၣ်ခံဂၤ, ယဖိခံဂၤအံၤန့ၣ် အဖိအိၣ်ဝဲဒၣ်တဂၤန့ၣ် သၢဂၤ, လၢဝဲတဂၤန့ၣ် ခံဂၤ, ခဲလၢာ်ခဲဆ့န့ၣ် ယဲၢ်ဂၤ, အခါအံၤန့ၣ် ယကဲဝဲဒၣ် ဖံတဂၤလၢလံၤအိၣ်ယဲၢ်ဂၤလံ. ခီဖျိလၢယကဲဝဲဒၣ်တၢ်ဖံယလံၤအိၣ်ယဲၢ်ဂၤ, ခီဖျိလၢယကဲမုၣ်ကမဲ, ဒီးယဖိအိၣ်ခံဂၤအဃိသတးန့ၣ် တၢ်သ့ၣ်တဖၣ်အံၤန့ၣ် အတြီနၤဒီးယၤပကျဲ, တၢ်သ့ၣ်တဖၣ်အံၤလီၤ အမၤနၢၤနၤဒီးယၤန့ၣ်. မ့ၢ်နသ့ၣ်ညါက့ၤဧါ ဒ့ဖိမောင်ထွေး. လီၤဒုန့ၣ် နီၢ်နီၢ်န့ၣ်ဧါ, နီၢ်ကဲဝဲဒၣ် စံးဘှါယ့ကစၢ်ဖးဒိၣ်တဂၤတမ့ၢ်ဧါ. စံးဘှါယ့ကစၢ်ဖးဒိၣ်တဂၤမးတကးဘၣ်, တမ့ၢ်စံးဘှါယ့ကစၢ်ယိယိဖိဘၣ်. ပှၤအါဂၤသ့ၣ်ညါနီၢ်, ပှၤအါဂၤပာ်ကဲဘၣ်အဲၣ်ဘၣ်နီၢ်တမ့ၢ်ဧါ. ဘျီဒုန့ၣ် ပတ်ဝန်းကျင် ဘၣ်ဃးလၢပှၤတူၢ်ဒိၣ်ကိးဒိၣ် ပှၤတၢ်အိၣ်တၢ်ယၢၤသ့ၣ်တဖၣ် ပတ်ဝန်းကျင်သ့ၣ်တဖၣ်န့ၣ် ဒီဒူၣ်ညါ တမ့ၢ်ဧါ. အဃိသတးဒီး နၤဒီးနီၢ်နီၢ်အဂ့ၢ်မ့ၢ်ပၢၢ်ထီၣ် မ့ၢ်ဟူထီၣ်သၣ်လီၤတမံၤမံၤန့ၣ် နီၢ်နီၢ်ကဘၣ်ကွၢ်ဆၢၣ်မဲာ်ဒ်လဲၣ်. နီၢ်နီၢ်ကွၢ်ဆၢၣ်မဲာ် ပတ်ဝန်းကျင်သ့ၣ်တဖၣ်န့ၣ်တဘူၣ်ဘၣ်. တၢ်လၢပတ်ဝန်းကျင်န့ၣ် ပကတဲလၢ ဟံၣ်ခိၣ်ဃီဃၢၤ မ့မ့ၢ်လၢဝ့ၢ်ပူၤဟီဒုန့ၣ် ဝ့ၢ်အတဝၢပှၤတဝၢယါဒီးနီၤ ပတ်ဝန်းကျင်န့ၣ်. အဃိသတးန့ၣ် နီၢ်နီၢ် ကွၢ်ဆၢၣ်မဲာ်ပှၤတဝၢသ့ၣ်တဖၣ်အံၤတဘူၣ်ဘၣ်. မောင်ထွေးဧၢ, နီၢ်မ့ၢ်ဘၣ်ရှင်းပြနၤန့ၣ်ယါ, ဖးလဲၢ်ဖးထီညါ, တၢ်ဆၢကတီၢ်မးတအိၣ်ဘၣ်. ကဲ မောင်ထွေး, ပက့ၤယၤ, ပလဲၤယၤ. မ့မ့ၢ်လၢ မောင်ထွေး ဟီဒုန့ၣ် ဆဲးလီၤအဲၣ်အသးဒီးနီၤ မၤသးဒ်သိးဒီးဖိသၣ်တဂၤဒီး ဆဲးအုၣ်ပူၤလီၤမဲာ်န့ၣ်လီၤ. မ့မ့ၢ်လၢ သထ့မုၣ်ပှၢ် aunty ပၢ်ပၢ်ဟီဒုန့ၣ်, အိ, ပုၢ်ဒ့, ဒ့ဖိ, မၤဝဲနမဲာ်ကါန့ၣ်တဂ့ၤမး, နံၤထီၣ်ဂ့ၤတစဲး, နီၢ်နီၢ်မ့ၢ်က့ၤလၢကျဲန့ၣ်, တၢ်လၢနအဲၣ်ဒိးအီၣ်န့ၣ် နီၢ်နီၢ်ကပှ့ၤကွံနၤဒၣ်ဝဲ, နီၤ, မ့ၢ်ဝံၤဘျီဒုဒီးပက့ၤယၤဒီး, နီၤ, နီၤဒ့ဖိနီၤ. မောင်ထွေး ဒီး aunty ပၢ်ပၢ်အဘၢၣ်စၢၤန့ၣ်, လီၤဂာ်ဒ်သိးဒီးတၢ်ဒူၣ်အဆၢအိၣ်ဝဲဒၣ်န့ၣ်လီၤ. တၢ်ဒူၣ်အဆၢဝဲဟီဒုန့ၣ် ဒ်သိးဒီးဖဲမုၢ်ကၢၤပတဲန့ၣ်နီၤ, ကဲဝဲဒၣ်အဝဲန့ၣ် အိၣ်ဒီးအဒံၣ်အဖိ, ဒီးအလံၤ, အဝဲကဲပၠးမုၣ်ကမဲ, ဒီးသထ့, ဒီးပှၤမံၤဟူသၣ်ဒိၣ်တဂၤ, အဃိသတးဒီးနီၤ တၢ်သ့ၣ်တဖၣ်အံၤန့ၣ် အိၣ်နီၢ်ဂၤအသးဒ်သိးဒီး တီၤအသိးန့ၣ်လီၤ. လၢနန်းသီတာ တၢ်အီၣ်စဲၣ်အပူၤန့ၣ်, ကလံၤဖိသ့ၣ်တဖၣ်ဟဲအူထီၣ်လၢကမါပူၤဒီး, ကလံၤဖိသ့ၣ်တဖၣ်အံၤနီၤ ဟဲဘၣ်ဝဲဒၣ်ပှၤအီၣ်တၢ်အီတၢ်ဖိသ့ၣ်တဖၣ်ကိးဒံကိးဂၤဒဲးဒီး, စဲၣ်တဖျၢၣ်အံၤမ့ၢ်စဲၣ်တဖျၢၣ်လၢ view သ့ၣ်တဖၣ်ဂ့ၤဒိၣ်မးအဃိသတးဒီးနီၤ, ပှၤဟဲအီၣ်တၢ်အီတၢ်ဖိသ့ၣ်တဖၣ်ပှဲၤကတ့ၤဝဲဒၣ်န့ၣ်လီၤ. ဟါ, မုၢ်ဂၤ aunty ပၢ်မုၢ်, မုၢ်ဂၤဟဲဆ့ၣ်နီၤလၢပဝါအံၤမး. မုၢ်ဂၤဧၢ, နသုခံဂၤလီၤဧါ, ဟဲသ့ ဟဲဆ့ၣ်နီၤလၢပအိၣ်အံၤ, နကအဲၣ်ဒိးအီၣ်မနုၤဒ်လဲၣ်မုၢ်ဂၤ, ဖိဒိၣ်မုၣ်သ့ၣ်ကကွံနၤဒၣ်ဝဲ ကဒုးအီၣ်နၤဒၣ်ဝဲ. တၢ်ဘျုးလီၤဖိဒိၣ်မုၣ်သ့ၣ်ဧၢ, မုၢ်ဂၤကဆ့ၣ်နီၤအီၣ်တၢ်လၢတၢ်ဖီလာ်လီၤ, တၢ်ဘျုးလီၤနီၤ ဖိဒိၣ်မုၣ်သ့ၣ်. မ့ၢ်ကၢ်န့ၣ် မုၢ်ဂၤ aunty ပၢ်, ဖိဒိၣ်မုၣ်သ့ၣ်ကဟဲအီၣ်လၢနအိၣ်နီၤ. အိ, ဖိဒိၣ်မုၣ်သ့ၣ်ဧၢ, န့ၢ်ဝဲယၤ န့ၢ်ဝဲယၤ ဟဲအီၣ်သု. မ့ၢ်ကၢ်န့ၣ် မုၢ်ဂၤ aunty ပၢ်, ပကဟဲအီၣ်ကိၣ်လၢနအိၣ်လီၤ. မ့မ့ၢ်လၢတၢ်တခါန့ၣ်ဒုး ပတအီၣ်ဘၣ်နီၤ. မုၢ်ဂၤ aunty ပၢ်ဧၢ, ပှၤလၢနဃၢၤတဂၤန့ၣ်, ပှၢ်, ထံဆါလီၤနီၤ. Aunty ပၢ်ဒီး မောင်ထွေး ခံဂၤ အိၣ်ဝဲဒၣ်လၢနန်းသီတာ အတၢ်အီၣ်စဲၣ်လၢအဖီခိၣ်တကထြၢဒီး ဟဲက့ၤစံၣ်လီၤဝဲဒၣ်လၢအဖီလာ်တကထြၢန့ၣ်လီၤ. ထိၣ်ဒ့ၣ်ကၣ်ဃ့တဘ့ၣ်, ဒီးဘံယၤတဘူ, ဒီးဝံစကံတဘံၣ်, ဒီးတၢ်အီၣ်တၢ်အီအဃၣ်ဃၢၤသ့ၣ်တဖၣ်အံၤန့ၣ်နီၤ, aunty မုၢ်ဂၤပၢ်ပၢ်အံၤ မၢလီၤန့ၢ်ဝဲဒၣ်လၢအဒ့ဖိ မောင်ထွေး အဂီၢ်န့ၣ်လီၤ. ပကတဲလၢအတၢ်အဲၣ်ဒ့ဖိ မောင်ထွေး ယါဒီးနီၤ, တၢ်အဲၣ်တီယါဒီး ဖဲန့ၣ်နီၤ, သထ့မုၣ်ပှၢ်အၣ်တံၣ်ပၢ်ပၢ်အံၤ တဲထီၣ်ဝဲဒၣ်လၢ ဒ့ဖိမီၤထွ့, ဖဲမုၢ်ကၢၤလၢ စဲအဖီခိၣ်တကထၢန့ၣ် နထံၣ်ဒီး ပိာ်မုၣ်ဖိသ့ၣ်တဖၣ်အဂ့ၢ်န့ၣ် နပာ်သူၣ်ပာ်သးဘၣ်က့ၤဧါ. တၢ်သ့ၣ်တဖၣ်န့ၣ် နကဘၣ်လဲၤခီဖျိအီၤဒီဒူၣ်ဒံး. ယနၢ်ပၢၢ်လီၤနီၤနီၤ. ဖဲန့ၣ်နီၤ မီၤထွ့တဂၤ ဒူလီၤဝဲဒၣ်ဘံယၤလၢခွးပူၤဒီး ထွံၣ်လီၤဃုာ်ဝဲဒၣ်ဒီးဝံၤစကံးတခိၣ်ပံးဒီး အိးထီၣ်ဝဲဒၣ်ဒီးဘံယၤတကွ့, အိးထီၣ်ဝဲဒၣ်ဒီး ထိၣ်ဒ့ၣ်ကၣ်ဃ့တက့, ယံာ်ထီၣ်ယံာ်ထီၣ်ဘျီဒုဒီး မီၤထွ့တဂၤ မူၤထီၣ်ကရံၣ်ကရံၣ်ဒီးနီၤ ပျံၤဖိမနၤဖိ ထးခိၣ်ဖိမနၤဖိ ဖှံထီၣ်စ့ၢ်ကီးန့ၣ်လီၤ. တၢ်လၢအဝဲပာ်ဃာ်လၢအသူၣ်ကံၢ်သးလဲပူၤသ့ၣ်တဖၣ်, တၢ်လၢအအဲၣ်ဒိးတဲဝဲဒၣ်သ့ၣ်တဖၣ်န့ၣ်နီၤ အိၣ်ရဲၣ်လီၤဃာ်အသးလၢအခိၣ်နူာ်ပူၤလံ. လၢအံၤနီၤနီၤ ယကတဲနၤ, မုၢ်ထီၣ်မုၢ်နုာ်ကလံၤထံးကလံၤစိး ပှၤလၢအိၣ်ဝးဝးတရံးတၢ်သ့ၣ်တဖၣ်အံၤန့ၣ် နမ့ၢ်လဲၤခဲတၢ်သ့ၣ်တဖၣ်အံၤ နမ့ၢ်လဲၤခဲပှၤသ့ၣ်တဖၣ်အံၤန့ၣ် နကဲထီၣ်ဘၣ်ပှၤကညီ နတၢ်ခွဲးတၢ်ယာ်, တၢ်လၢတၢ်ခွဲးတၢ်ယာ်အိၣ်ဒီးနၤသ့ၣ်တဖၣ်အံၤ နကစုဂီၤခီလီလီလီၤသၢ. အိၣ်ဝဲလၢတၢ်သူၣ်ဖှံသးညီပူၤ အိၣ်ဝဲလၢ free style ဘၣ်လဲၣ် နီၤ. အီ မီၤထွ့, နီၢ်ကအိၣ်မူယါန့ၣ် နီၢ်အိၣ်မူကသ့ဒ်လဲၣ်. တၢ်လၢပှၤကညီန့ၣ် ပဘၣ်အိၣ်ဒီး ပတ်ဝန်းကျင် ခိၣ်ဃၢၤ ပဘၣ်အိၣ်ဖီမံလိာ်သးဒီး တၢ်အိၣ်သးတမ့ၢ်ဧါ. Okay, ပကတဲအဒိ ဒ်သိးဒီးနတဲန့ၣ် နီၢ်နီၢ်ကအိၣ် free free လီၤ. နီၢ်နီၢ်တခဲဘၣ်, နီၢ်နီၢ်အယွဲၢ်တဲာ် ပတ်ဝန်းကျင် တၢ်အိၣ်သးသ့ၣ်တဖၣ်အံၤ တဝၢသ့ၣ်တဖၣ်အံၤ, နီၢ်မ့ၢ်အိၣ်မူယါယါန့ၣ်န့ၣ် ပှၤလၢပခိၣ်ပဃၢၤ ပှၤလၢအရ့လိာ်ဘၣ်ထွဲဒီးပှၤအါဒံအါဂၤန့ၣ် ပကဘၣ်လီၤထွံလၢအထးခိၣ်ထံ အထးခိၣ်တၢ်ကတိၤအပူၤ, ပကဘၣ်လီၤထွံလၢအထးခိၣ်ထံအကျါလီၤတမ့ၢ်ဧါ. လၢအံၤနီၤ ဒ့ဖိကတဲနၤ, မ့မ့ၢ်ယၤဒီး မုၢ်ထီၣ်မုၢ်နုာ်ကလံၤထံးကလံၤစိး ကယဲၢ်မ့ၢ်ပှၤအိၣ်ခိၣ်ဃၢၤဝးဝးသ့ၣ်တဖၣ်အံၤန့ၣ်ဧါ, ယၤဒီးယတခဲနီတစဲးဘၣ်. ယတကယူၤစး ယတဆွံလီၤလၢယခိၣ်နူာ်ပူၤနီတစဲးဘၣ်. ယမ့ၢ်ဘၣ်ကွၢ်ဆၢၣ်မဲာ်နၤအံၤသ့ၣ်န့ၣ် ယကွၢ်ဆၢၣ်မဲာ်ဘူၣ်. မ့ၢ်ဘၣ်တဲခဲလၢာ်န့ၣ် ယတၢ်အိၣ်မူပူၤအံၤန့ၣ် ယအဲၣ်ဒိးအိၣ်မူ free free လီၤ, free style လီၤနီၤ. တၢ်ခဲလၢာ်န့ၣ် ယမ့ၢ်ဘၣ်ကွၢ်ဆၢၣ်မဲာ် ယမ့ၢ်ဘၣ်ဖြေရှင်း မ့ၢ်ဘၣ်ဘှါရှဲနၤအံၤသ့ၣ်န့ၣ် ယဘှါရှဲဘူၣ်ခဲလၢာ်လီၤ. ဟ့ၣ် လၢအံၤ ပှၤတဂၤအံၤ နတဲမနုၤဒ်လဲၣ်, နတဲလၢမုၢ်ထီၣ်မုၢ်နုာ်ကလံၤထံးကလံၤစိးလွံၢ်က့လၢာ် ပှၤလၢအိၣ်ဝးဝးတၢ်သ့ၣ်တဖၣ်အံၤ နတခဲနီတမံၤဘၣ်မ့ၢ်ဧါ. နတခဲဘၣ်ဒုး ပဝဲဒၣ်ပၣ်ဃုာ်ဒီးပှၤက့သၢ, နတဲဒၣ်ကလဲၣ်ဟီလဲၣ်. နတဲဒၣ်န့ၣ် တဲမ့ၢ်ပူၤဒီးပှၤယ့ၢ်, နဘၣ်လိၣ်ဆဲးမၢနသးတဂ့ၤ. မုၢ်ဂၤ auntie ဟီၣ်စီၣ်န့ၣ် ယသ့ၣ်ညါအီၤဂ့ၤဂ့ၤလီၤ. တၢ်လၢမုၢ်ဂၤ auntie ဟီၣ်စီၣ်အံၤန့ၣ် ကဲဝဲဒၣ် ပှၤဂ့ၤသူဒီကီ ဒီးသထ့ဖးဒိၣ်တဂၤ, ကဲဝဲဒၣ်ပှၤသူၣ်ဂ့ၤသးဝါတဂၤ, နၤနဖိသၣ်, နဟဲဆီၣ်ကလဲာ်အီၤ auntie ဟီၣ်စီၣ်တၢ်မနုၤဒ်လဲၣ်. နအဲၣ်ဒိးဆိသဝံးအီၤ ပှၤတၢ်ထူးတၢ်တီၤအဃိသတးန့ၣ် နမၤနသးတခါ ကဲပိာ်ခွါလၢ ပိုင်းလုံး, ပိာ်ခွါ ပိုင်းလုံး န့ၣ် တၢ်လၢ ပိုင်းလုံး န့ၣ် ပကတဲလၢပှၤကညီကျိာ်န့ၣ် ပကတဲလၢပိာ်ခွါလၢဟးဆီၣ်ကလဲာ်အီၤပှၤပိာ်မုၣ်က့မ့ၢ်နီၤ. ဒိၣ်တၢ်ဂ့ၤဘျီဒုန့ၣ် ဟးဆီၣ်ကလဲာ်အီၤပှၤမုၣ်ကမဲက့သ့ၣ် ပှၤမုၣ်ကနီၤဖိက့သ့ၣ် ပၣ်ခဲလၢာ်လီၤယၤဒီးနီၤ. ခီပညီန့ၣ် ပိာ်မုၣ်လၢအဲၣ်ဘၣ်အီၤတဂၤဒီး ဟးဃ့လိၣ်က့ဧါ, မ့ၢ်လိၣ်ဘၣ်မနုၤနုၤဒ်လဲၣ်ယၤဒီးနီၤ. ပိာ်ခွါဒ်န့ၣ် အိၣ်ဝဲဒၣ်တနီၤစ့ၢ်ကီးမ့ၢ်နီၤ. ပှၤလၢအခိၣ်အဃၢၤတဂၤ နၢ်ဟူဝဲဒၣ်တဲတၢ်ဒ်န့ၣ်ဘျီဒုန့ၣ် ဟဲနုာ်လီၤတဲအီၤဒ်န့ၣ်န့ၣ်လီၤ. ပှၤလၢအခိၣ်အဃၢၤသ့ၣ်တဖၣ်အံၤနၤအံၤသ့ၣ်န့ၣ် ခီဖျိလၢအမူၤထီၣ်သ့က့, ဒီးအတဲဒၣ်န့ၣ် လီၤဂာ်ဒ်သိးဒီးအတဲဆဲးအဲၣ်ပှၤလၢအခိၣ်ဃၢၤအဃိသတးဒီးနီၤ, တၢ်အ့ၣ်လိာ်ကဲထီၣ်ဝဲဒၣ်န့ၣ်လီၤ. အီ ဖိဒိၣ်ခွါသ့ၣ်ဧၢ, မုၢ်ဂၤ auntie ဃ့ဝံသးစူၤနသုလီၤ. မုၢ်ဂၤန့ၣ် မုၢ်ဂၤကဲဝဲဒၣ် စိန်ဆွေစတိုး ဆိုင် ကစၢ်တဂၤမး. မီၤထွ့န့ၣ် အကဲဒၣ်ယဖိဒိၣ်ခွါလီၤ. ခီဖျိလၢအမူၤထီၣ်သ့အဃိသတးန့ၣ် အဟးတဲကြီတၢ်ကန့ၣ်လီၤ. တမ့ၢ်အတဲနသုဘၣ်နီၤ. မုၢ်ဂၤဃ့ဝံသးစူၤနသုလီၤနီၤ ဖိဒိၣ်ခွါသ့ၣ်ဧၢ. မုၢ်ဂၤ auntie ပၢ်ပၢ် ဃ့ဝံသးစူၤဝဲဒၣ် ပှၤနီၣ်ပျဲၢ်ဖိတဖုအံၤဝံၤဒီး auntie ပၢ်ပၢ်န့ၣ်နီၤ တွံၢ်ထီၣ်ဝဲဒၣ်မီၤထွ့အစုဒီး ကရီကဒါဟးက့ၤဝဲဒၣ်န့ၣ်လီၤ. တနံၤညါအံၤန့ၣ် မ့ၢ်ဝဲဒၣ် Sunday န့ၣ်လီၤ. မ့ၢ်တုၤဃီၤဝဲဒၣ်လၢ Sunday အမုၢ်နံၤန့ၣ် auntie ပၢ်ဒီးမီၤထွ့ညီနုၢ်ဟဲအိၣ်ဘှံးဝဲဒၣ်လၢ hotel တဖျၢၣ်န့ၣ်လီၤ. ဒီး တနံၤညါအံၤ ကဲဝဲဒၣ် Sunday မုၢ်နံၤအဃိသတးဒီး မောင်ထွေး န့ၣ်နီၤ ကရီကဒးဟဲတုၤဆိဝဲဒၣ်လၢ hotel တဖျၢၣ်ဒီး ဟဲအိၣ်ပာ်စၢၤဆိဝဲဒၣ်လၢ hotel တဖျၢၣ်အပူၤလၢအခန်းတဖျၢၣ်အပူၤ room တဖျၢၣ်အပူၤလံန့ၣ်လီၤ. ပကဘၣ်တဲဒ်လဲၣ်, ခီဖျိလၢ hotel တဖျၢၣ်အံၤနီၤ နကအိၣ်ဘှံးအိၣ်သါတကၠိၢ်တလီၢ်န့ၣ် နကဘၣ်ဟ့ၣ်ဝဲဒၣ် အခန်းလဲ အ room လဲန့ၣ် ခံကလးညါအဃိသတးဒီးနီၤ, အဃိသတးဒီး မောင်ထွေး တဂၤ ကဲဝဲဒၣ်ပှၤသူၣ်ဘီၣ်သးစၢ်တဂၤအဃိသတးဒီးနီၤ ဟဲထုးဆိဝဲဒၣ်စ့ၣ်လၢအခန်းပူၤန့ၣ်လီၤ. မ့မ့ၢ်လၢတၢ်ဆၢကတီၢ်ဟီဒုန့ၣ် ဘၣ်လၢမုၢ်ထူၣ်ဒီးအဆၢကတီၢ်လံ. ခီဖျိလၢအဝဲဘၣ်အိၣ်ခိးဝဲဒၣ် aunty ပၢ်အဃိသတးဒီးနီၤ အဝဲထုးထီၣ်ဝဲဒၣ်ဒီးတၢ်ဒ့တဖျၢၣ်ဒီး သးဝံၣ်ဝဲဒၣ်တၢ်သးဝံၣ်သ့ၣ်တဖၣ်န့ၣ်လီၤ. သးဝံၣ်တၢ်တခီခီဒီး ပတြၢၤထီၣ်ဝဲဒၣ် aunty ပၢ်အတၢ်ဃံတၢ်လၤသ့ၣ်တဖၣ်ဒီး အိၣ်ခိးကွၢ်လၢ်ဝဲဒၣ်မုၢ်ဂၤ aunty ပၢ်ကဟဲန့ၣ်လီၤ. ဖဲလၢ မောင်ထွေး သးဝံၣ်တၢ်အဆၢကတီၢ် aunty ပၢ်တဂၤ ဟဲတုၤဃီၤဝဲဒၣ်လၢ hotel အ room အခန်းအမဲာ်ညါန့ၣ်လီၤ. အဝဲထံၣ်ဝဲဒၣ် aunty ပၢ် ဟဲဆၢထၢၣ်လၢအခန်းမဲာ်ညါလံဘၣ်ဆၣ်သနာ်က့န့ၣ် တင်မောင်ထွေး တဂၤ တပတုာ်ဒံးအတၢ်သးဝံၣ်ဒံးဘၣ်. ဒီးတၢ်လၢ တင်မောင်ထွေး တဂၤအံၤ ပကဘၣ်တဲလၢအကလုၢ်မုာ်အဒ့တၢ်အီၤဒီးသ့, အဃိသတးဒီး အဝဲဆဲးသးဝံၣ်ဝဲဒၣ်တၢ်သးဝံၣ်န့ၣ်လီၤ. မ့မ့ၢ်လၢ aunty ပၢ်ဟီဒုန့ၣ် လီၤဂာ်ဒ်သိးဒီးညၣ်ဘၣ်စၢၤအသိးန့ၣ်လီၤ. နံၤထီၣ်ဝဲဒၣ်ကမူၣ်ကမူၣ်ဒီး တုၤလၢ မောင်ထွေး ဒ့တၢ်သးဝံၣ်ကတၢၢ်ဒီး သးဝံၣ်တၢ်ကတၢၢ်ဒီး aunty ပၢ်န့ၣ် ဒဲထီၣ်ဝဲဒၣ်အစုဒီး နံၤကမှံထီၣ်ဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ် မောင်ထွေး န့ၣ်လီၤ. မုာ်ညါ မုာ်ညါဒ့ဖိဧၢ, နသးဝံၣ်တၢ်မုာ်ညါ, တနံၤညါအံၤဒုး ယကဘၣ်စူၤဆးနၤတမၢယဲၢ်ပီၢ်ဧဲနီၤ, ယကဘၣ်စူၤဆးနၤ 1500, တၢ်လၢ ပယီၤဖိတဲဒၣ် 1500 န့ၣ်နီၤ ကဲဒၣ် တၢ်အဲၣ်မ့ၢ်နီၤ, 1500 မ့ၣ်တာ် 528 မ့ၣ်တာ်မ့ၢ်နီၤ, တၢ်အဲၣ် 1500 တၢ်အဲၣ်, တမၢယဲၢ်ပီၢ်တၢ်အဲၣ်န့ၣ် ယကဟ့ၣ်လီၤနၤ အခီပညီန့ၣ်နီၤ, တၢ်လၢပယီၤသ့ၣ်န့ၣ် နမ့ၢ်လဲၤတဲအီၤလၢ ယကဟ့ၣ်လီၤနၤတမၢယဲၢ်ပီၢ်လီၤ, ယကဟ့ၣ်လီၤနၤယသးတၢ်အဲၣ်တမၢယဲၢ်ပီၢ်လီၤန့ၣ် အဝဲသ့ၣ်နၢ်ပၢၢ်တဘျီဃီလီၤမ့ၢ်နီၤ. တၢ်လၢ တၢ်နီၣ်ဂံၢ်မ့ၢ်နီၤ, နီၣ်ဂံၢ်တမၢယဲၢ်ပီၢ်န့ၣ်န့ၣ် အကဲဒၣ်တၢ်အဲၣ်ပနီၣ်ယၤဒီးနီၤ, အသ့ၣ်ဝဲပာ်ဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီး aunty ပၢ်ပၢ်န့ၣ် ဒဲထီၣ်စုဒီးနံၤထီၣ်ဒီး တဲဝဲဒၣ်တနံၤညါအံၤဒုး ယကစူၤဆးနၤတမၢယဲၢ်ပီၢ်လီၤယၤဒီး ဘျီဒ်န့ၣ် မ့မ့ၢ်လၢ မောင်ထွေး ဟီဒုန့ၣ် တဲထီၣ်ဂ့ၤဝဲဒၣ်လၢ ဟါ, aunty ပၢ်, နီၢ်နီၢ်ဧၢ, တနံၤညါအံၤနဒိၣ်တၢ်ဂ့ၤရၤလဲၣ်. ဟါ, မနုၤဒ်လဲၣ် မောင်ထွေး, ဒ့ဖိ မောင်ထွေး, ဘၣ်လဲၣ်နီၢ်နီၢ်န့ၣ်ဂ့ၤတနံၤညါအံၤလီၤဧါ, လၢအပူၤကွံာ်အနံၤသ့ၣ်တဖၣ်န့ၣ်မး, နီၢ်နီၢ်တဂ့ၤဧါ. ဂ့ၤဝဲယၤနီၢ်ဧၢ, လၢအပူၤကွံာ်သ့ၣ်ဂ့ၤ, အခါအံၤသ့ၣ်ဂ့ၤ, ခါဆူမဲာ်ညါသ့ၣ်ကဂ့ၤဒံး. ဘၣ်ဆၣ်သနာ်က့န့ၣ်ဧါနီၢ်, တနံၤညါအံၤန့ၣ် နဒိၣ်တၢ်ဂ့ၤလီၤလီၤဆီဆီနၤဧၢ. ယတဲနၤသ့ၣ်တဖၣ်အံၤ တမ့ၢ်ယပတြၢၤနၤတမ့ၢ်ဘၣ်နီၢ်နီၢ်. ယသးပူၤအိၣ်ဒ်န့ၣ် ယတဲနၤဒ်န့ၣ်လီၤနီၢ်. တၢ်လီၢ်ဃၢၤ aunty ပၢ်တဂၤ အလဲၤလၢတၢ်ဖျီဝံၤအဟးက့ၤနီၢ်. အဟးက့ၤဘျီဒုး အတလဲၤထီၣ်ဘၣ်အတၢ်ကူတၢ်သိးလၢအလဲၤတၢ်ဖျီတစိၢ်အံၤဒံးဘၣ်ယၤဒီးနီၢ်. အဃိသတးဒီး အဝဲတ့ဃံထီၣ်သးလၢအဂ့ၤကတၢၢ်လီၤယၤဒီး ပှၤလဲၤတၢ်ဖျီဒုးတမ့ၢ်ဧါနီၢ်. အဃိသတးဒီး မောင်ထွေး တဂၤကွၢ်ဝဲဒၣ် aunty ပၢ်န့ၣ်နီၢ်, တနံၤညါအံၤ ဒိၣ်တၢ်ဂ့ၤလီၤဆီလၢအဂီၢ်ဒိၣ်မးလီၤယၤဒီးနီၢ်. Aunty ပၢ်အတၢ်ကူတၢ်သိးအပိၢ်န့ၣ်နီၢ်, ယကတဲပၠးနသု, အဆ့ကၤန့ၣ် ကဲဝဲဒၣ်လဲၤပၠးမ့ၢ်နီၢ်, ဘျီဒုန့ၣ် အလွဲၢ်န့ၣ်လၢထူစ့ၢ်ကီးလီၤ. အသးနါပှၢ်န့ၣ်လီၤလဲၣ်န့ၣ်နီၢ်, အသးနါပှၢ်န့ၣ်ဖျါထီၣ်ညီတကဝီၤ, ဘျီဒုန့ၣ်ဒီးဖျီၣ်ခံစ့ထၢနီၢ် ဒီးခီၣ်ဖံးဒီးမ့ၢ် ဖူထီၣ်ပၠးဒီးနခါနံၤဂီၤကၠီကလာ်နီၢ်. ဘျီဒုန့ၣ် အပိၢ်န့ၣ်လီၤဂာ်ဒ်သိးဒီး တဲဝဲဒၣ်လီၤဂာ်ဒ်သိးဒီး နၢ်ငဲၤန့ၣ်လီၤနီၢ်. နၢ်ငဲၤန့ၣ် ပမ့ၢ်တဲလၢပှၤကညီကျိာ်ဟီဒုန့ၣ် ကဲဝဲဒၣ်နးစံးယါဒီးနီၢ်. တၢ်လၢလံာ်မ့ၢ်ဖျၢၣ်ပှၤကညီလံာ်မ့ၢ်ဖျၢၣ်နးစံးန့ၣ် နကွၢ်နီၢ်, အခိၣ်သၣ်ဃံဘျီဒုန့ၣ် လၢအခံတကုာ်န့ၣ်ဒိၣ်ထီၣ်မ့ၢ်ဧါ, လၢအခီၣ်န့ၣ်လီၤတဘိလီၤမ့ၢ်ဧါ, အခီပညီန့ၣ် တစူၢ်ဒူၣ်ယါဒီးနီၢ်, အပိၢ်ဂ့ၤယါဒီး အဲၣ်ဒိးတဲဝဲဒၣ်မ့ၢ်နီၢ်. နၢ်ဒ့အီၤဒီး တလၢၢ်တၢ်မျၢ်ပလဲ ထံဖှံၣ်ထူ ဒီးဖဲထူ ဖဲသ့ၣ်တဖၣ်တလၢၢ်ဒီးတၢ်မျၢ်ပလဲ အတၢ်မျၢ်ပလဲတၢ်ထူတၢ်တီၤလၢအလိၤကယၢကယဲထီၣ်သးသ့ၣ်တဖၣ်အံၤ ဘၣ်ဝဲဒၣ်ဒီး hotel အ room အမ့ၣ်အူတၢ်ကပီၤဒီး လီၤဂာ်ဒ်သိးဒီး နးမုၣ်တဂၤအသိးန့ၣ်လီၤ. လီၤဂာ်ဒ်သိးဒီးမုၢ်ဃါမုၣ်တဂၤ ကပီၤမျဲၤမျးန့ၣ်လီၤ. ဖဲန့ၣ်နီၤ မောင်ထွေးတဂၤ ဆဲးလီၤအဲၣ်ထီၣ်သးဒီး ဆဲးလီၤအဲၣ်ထီၣ်အကလုၢ်လၢ နီၢ်နီၢ်ဧၢ, နဟးကြီတဂၤလီၤ, နဟးနလဲၤတဂၤလီၤန့ၣ်ယါ, နဟးသိးဒီးတၢ်ထူးတၢ်တီၤအလုၢ်ဒိၣ်ပှ့ၤဒိၣ်တဘၢဘၢအံၤန့ၣ် နီၢ်ကီၢ်ကၢ်န့ၣ် နတကြၢးဟးတဂၤဘၣ်. အီ, ဒ့ဖိမောင်ထွေးဧၢ, တဘၣ်လိၣ်ကိၢ်တၢ်လၢနီၢ်ဂီၢ်ဘၣ်. နီၢ်နီၢ်န့ၣ် နီၢ်နီၢ်ဟးဒီးနီၢ်နီၢ်ကစၢ်ကါလီၤဒီး ခဲမုၢ်ဟါန့ၣ် နီၢ်ကဘၣ်လဲၤဆါကွံာ်တၢ်ဖိတၢ်လံၤသ့ၣ်တဖၣ်အံၤဒံး. အံၤ နကွၢ်လံ, တၢ်ဝဲအံၤန့ၣ် အလီၤလၢစ့အကလီၢ် 5000 ညါ. မောင်ထွေးတဂၤ ခီဖျိလၢအတထံၣ်ဘၣ် ခီပညီန့ၣ် စိန်မ့ၢ်နီၤ, စိန်ဖဲပှၤထီထီၣ်ဃာ်ဝဲဒၣ်ဒီးလၢၢ်ဒီးစိန်သ့ၣ်တဖၣ်န့ၣ်မ့ၢ်နီၤ, အလုၢ်ပှ့ၤလီၤလၢအကလီၢ် 5000 ညါ. မောင်ထွေးတဂၤအံၤ ခီဖျိလၢတထံၣ်ဘၣ်ကျိၣ်ဖိစ့ဖိသ့ၣ် ပကတဲဒ်လဲၣ် ကထံၣ်ဘၣ်ဝဲဒၣ် တၢ်ထူးတၢ်တီၤလၢအလုၢ်ဒိၣ်ပှ့ၤဒိၣ်လီၤလၢလၢစ့အကလီၢ် 5000 ညါအံၤန့ၣ်နီၤ လၢအတၢ်အိၣ်မူပူၤန့ၣ် ထံၣ်ဘၣ်ဝဲဒၣ်နီတဘျီဘၣ်. အဃိသတးဒီး မောင်ထွေးတဂၤ ကွၢ်ထံကွၢ်ဆးဝဲဒၣ် ဖဲဘၣ်တၢ်တ့အီၤလၢစိန်ဒီးလၢၢ်တၢ်မျၢ်ပလဲအံၤတဘိအံၤ ထံထံဆးဆးန့ၣ်လီၤ. မ့မ့ၢ်လၢအၣ်တံၣ်ပၢ်ဟီဒုန့ၣ် ခီဖျိလၢအတၢ်ကူတၢ်သိးအပိၢ်တပၣ်ဘၣ်အဃိသတးဒီး အဝဲဘၣ်သိးထီၣ်ပာ်စၢၤဝဲဒၣ် ဆ့ကၤဟိထဲ လၢပှၤမံသိးဝဲဒၣ်သ့ၣ်တဖၣ်န့ၣ်န့ၣ်လီၤ. သိးထီၣ်ဝဲဒၣ်ဆ့ကၤလၢဟိထဲပှၤမံသိးဝဲဒၣ်တစိၢ်အံၤဝံၤဒီး အၣ်တံၣ်ပၢ်န့ၣ် မံဝဲဒၣ်န့ၣ်လီၤ. ဖဲလၢအၣ်တံၣ်ပၢ်မံနီၤအဆၢကတီၢ်န့ၣ် မ့မ့ၢ်လၢမောင်ထွေးဟီဒုန့ၣ် ဒ့ထီၣ်ဝဲဒၣ်တၢ်ဒ့ဒီး သးဝံၣ်မံဝဲဒၣ်အၣ်တံၣ်ပၢ်န့ၣ်လီၤ. တုၤလၢမုၢ်ဃ့ၢ်လီၤ တၢ်ဆၢကတီၢ်ကအိၣ်ဝဲဒၣ်ဖဲ 3 နၣ်ရံၣ်တဖၣ်ပၣ်န့ၣ် မောင်ထွေးတဂၤ မံပၢၢ်ထီၣ်ဝဲဒၣ်န့ၣ်လီၤ. နီၣ်ထီၣ်အသးဘျီဒုဒီး အဝဲဆိကမိၣ်တၢ်လီၤတံၢ်လီၤဆဲးတခါ ဘျီဒုဒီး အဝဲအီက့ၤဝဲဒၣ်ဘံယၤဖိမနုၤဖိ ဝံစကံးဖိ ဒီးအီၣ်ဝဲဒၣ်ဆီညၣ်ကၠီၣ်သ့ၣ်မနုၤသ့ၣ်ဝံၤဒီး အထုးထီၣ်ဝဲဒၣ်အတၢ်ကူၣ်တခါန့ၣ်လီၤ. မ့မ့ၢ်လၢ မုၢ်ဂၤအၣ်တံၣ်ပၢ်ဟီဒုန့ၣ် မံကမၣ်သးတုၤလီၤတီၤလီၤန့ၣ်လီၤ. တၢ်ဆၢကတီၢ်ကအိၣ်လၢဟါလီၤခီ 4 နၣ်ရံၣ်မးဒီး အၣ်တံၣ်ပၢ်အံၤန့ၣ် နီၣ်ထီၣ်အသးန့ၣ်လီၤ. အၣ်တံၣ်ပၢ် နီၣ်ထီၣ်အသးလံဘၣ်ဆၣ်သနာ်က့ ခီဖျိလၢတအဲၣ်ဒိးဂဲၤဆၢထၢၣ်ဒံးဘၣ်အဃိသတးဒီး ထုးစ့လၢလီၢ်မံအပူၤန့ၣ်လီၤ. မ့မ့ၢ်လၢမောင်ထွေးဟီဒုန့ၣ် ဝဲခါကဒီးဝဲဒၣ်အၣ်တံၣ်ပၢ်လၢတၢ်သးဝံၣ်ဖိမနုၤဖိန့ၣ်လီၤ. ဖဲန့ၣ် အၣ်တံၣ်ပၢ်န့ၣ် ခီဖျိလၢအဝဲကဘၣ်လဲၤဆါဝဲဒၣ်တၢ်မျၢ်ပလဲသ့ၣ်တဖၣ်ဒီး အဝဲဆ့ပာ်လိာ်သးအိၣ်အဃိသတးဒီး အဝဲဂုာ်ကျဲးစၢးဒီးဂဲၤဆၢထၢၣ်ဝဲဒၣ်လၢလီၢ်မံပူၤန့ၣ်လီၤ. အၣ်တံၣ်ပၢ် လုၢ်ထံလုၢ်နိဒီး ဆဲးဃံဆဲးလၤထီၣ်အသးန့ၣ်လီၤ. ဘျီဒုန့ၣ် သိးထီၣ်က့ၤဝဲဒၣ်အတၢ်ကူတၢ်သိးလၢအလဲၤပှၤဖျီတစိၢ်န့ၣ်ဒီး ဆဲးဃံဆဲးလၤထီၣ်အသးဒီး ခွံထီၣ်အခိၣ်ဒီး ထီထီၣ်ဝဲဒၣ်အထူအတၢ်မျၢ်ပလဲအလၢၢ်အလ့သ့ၣ်တဖၣ်လၢအလိၤန့ၣ်လီၤ. မ့မ့ၢ်လၢတ့ၢ်မောင်ထွေးဟီဒုန့ၣ် ဒ်အညီနုၢ်အသိး အဝဲဆွံလီၤဝဲဒၣ်ကသံၣ်ဂံၢ်ဘါတဖျၢၣ်ဒီး ကသံၣ်ပကတဲယၤလဲၣ် ကသံၣ်သးကတၢယၤဒီးနီၤ, ကသံၣ်ဟိးမိကသံၣ်တဖျၢၣ်က့ၤနီၤ, ကသံၣ်ဂံၢ်ဘါဒီးကသံၣ်သးကတၢခံဖျၢၣ်ဒီး ကျဲလီၤဝဲဒၣ်လၢတၢ်ဆၢထံပူၤဒီး ဒုးအီဝဲဒၣ်အၣ်တံၣ်ပၢ်န့ၣ်လီၤ. တၢ်အဝဲအံၤန့ၣ် အဝဲမၤညီနုၢ်ဝဲဒၣ်ဖးယံာ်လံ, ဘၣ်ဆၣ်သနာ်က့ မ့မ့ၢ်လၢအၣ်တံၣ်ပၢ်ဟီဒုန့ၣ် ဘၣ်ဒီးတသ့ၣ်ညါဝဲဒၣ်ဘၣ်နီၤ. တဲဝဲဒၣ်လၢတၢ်လၢအၣ်တံၣ်ပၢ်န့ၣ် ဘၣ်ဒီးအဲၣ်ဝဲဒၣ်မောင်ထွေးဖးဒိၣ်ညါနီၤ, မောင်ထွေးန့ၣ် အဝဲနာ်အီၣ်ဝဲဒၣ်ညါန့ၣ် နာ်အီၣ်ဝဲညါလၢာ်ကၠီပျီယၤဒီးနီၤ. ညီနုၢ်န့ၣ် ကသံၣ်ဂံၢ်ဘါဟီဒုန့ၣ် အဝဲအီၣ်ဝဲဒၣ်လီၤမးနီၤ. ညီနုၢ်န့ၣ် အၣ်တံၣ်ပၢ်န့ၣ် အဝဲဘၣ်အီၣ်ဝဲဒၣ်ကသံၣ်ဂံၢ်ဘါတခါအံၤန့ၣ်ထီဘိလီၤ. ဘၣ်ဆၣ်သနာ်က့ မ့မ့ၢ်လၢကသံၣ်သးကတၢ ကသံၣ်ဟိးမိတခါအံၤဟီဒုန့ၣ်နီၤ, မောင်ထွေးဒုးအီၣ်ခူသူၣ်အီၤထီဘိလီၤန့ၣ် အဝဲတသ့ၣ်ညါဝဲဒၣ်နီတစဲးဘၣ်. တၢ်လၢမောင်ထွေးတဂၤအံၤ ကူၣ်အိၣ်ဃုာ်ဒီးအီၤ, ကူၣ်ထီၣ်ဖးလီၤဝဲဒၣ်ဒ်သိးဒီးကအိၣ်ဃုာ်ဘၣ်ဒီး အၣ်တံၣ်ပၢ်ပၢ်အံၤန့ၣ် အဘျီတဖၣ်အဘျီလံ, ဘၣ်ဆၣ်သနာ်က့ အတၢ်တကဲထီၣ်န့ၢ်အီၤ တကဲထီၣ်လိၣ်ထီၣ်န့ၢ်အီၤနီတဘျီဘၣ်. တဘျီညါအံၤနာ်က့သ့ၣ် အဝဲကူၣ်ထီၣ်ကဒီးဒီးလံနီၤ. အၣ်တံၣ်ပၢ်ဒုး နာ်အီၣ်ဝဲဒၣ်မောင်ထွေးဒီး အဲၣ်ဝဲဒၣ်ဒိၣ်အဃိသတးဒီးနီၤ, ဘၣ်သ့ၣ်သ့ၣ် မောင်ထွေးမ့ၢ်ဒုးအီၣ်ကသံၣ်သံ မ့ၢ်ဘုၣ်သံအီၤမးန့ၣ် အဝဲကအီၣ်ဒံးနီၤ. အၣ်တံၣ်ပၢ်တဂၤ တဆိကမိၣ်ထံဆိကမိၣ်ဆးတၢ်နီတမံၤဘၣ်ဒီး ဟံးန့ၢ်ဝဲဒၣ်တၢ်ဆၢထံတခွးလၢမောင်ထွေးဟ့ၣ်လီၤအီၤအံၤဒီးနီၤ, အီထီၣ်ဝဲဒၣ်ကျူးမးကျူးန့ၣ်လီၤ. ကယံာ်ထီၣ်ဝဲဒၣ် 5 မံးနံးအဘၢၣ်စၢၤန့ၣ်နီၤ, အၣ်တံၣ်ပၢ်တဂၤ အမဲာ်ဘ့ၣ်သ့ၣ်တဖၣ်ဃၢထီၣ်ဝဲဒၣ်န့ၣ်လီၤ. ဖဲန့ၣ် အၣ်တံၣ်ပၢ်တဂၤ ဖူလဲၣ်ဖူသူလီၤအလိၤဒီတဂၤန့ၣ်လီၤ. လီၤဂာ်ဒ်သိးဒီးအဝဲအိၣ်ဝဲဒၣ်တသ့တဘၣ်ဘၣ်ယၤဒီးနီၤ. မဲာ်ချံအီၤဒ်န့ၣ်တကၠီၣ်သးဘၣ်, ဘၣ်ဆၣ်သနာ်က့ လီၤဂာ်ဒ်သိးဒီး အလိၣ်ဘၣ်တၢ်တခါခါန့ၣ်လီၤ. မ့မ့ၢ်လၢ မောင်ထွေး အီၤဒ်န့ၣ်နီၤ, အကူၣ်တၢ်ဝဲအံၤန့ၣ် ဖးယံာ်လံအဃိသတးဒီးနီၤ, အဝဲတထုးယံာ်ထုးနီၢ်အသးလၢၤဘၣ်ဒီးနီၤ, အဝဲအိၣ်ဃုာ်ဝဲဒၣ်ဒီး မုၢ်ဂၤအၣ်တံၣ်ပၢ်ပၢ်အံၤန့ၣ်လီၤ. အိၣ်ဃုာ်ဝဲဒၣ်ဝံၤမးတကးဒံးဘၣ်နီၤ, ဘျီဒ်န့ၣ် ဟံးန့ၢ်ဝဲဒၣ်ကသံၣ်လၢအသီတဖျၢၣ်ဒီး ဒုးအီလီၤန့ၢ်ဆူၣ်ကဒီးဝဲဒၣ်, ဒီးဘိလီၤန့ၢ်ဆူၣ်ဝဲဒၣ်လၢ အၣ်တံၣ်ပၢ်ပၢ်အကိာ်ပူၤန့ၣ်လီၤ. ကအိၣ်ဝဲဒၣ်တစိၢ်ဖိန့ၣ်နီၤ, လၢအၣ်တံၣ်ပၢ်ပၢ်အကိာ်ပူၤန့ၣ်နီၤ, တၢ်သဘှဲသ့ၣ်တဖၣ်ဟဲထီၣ်ဝဲဒၣ်န့ၣ်လီၤ. အၣ်တံၣ်ပၢ်ပၢ် သးပ့ၤနီၣ်အသးလံ. မ့မ့ၢ်လၢ မောင်ထွေး အီၤဒ်န့ၣ်နီၤ, အိၣ်ဃုာ်ဝဲဒၣ်ဒီး အၣ်တံၣ်ပၢ်ပၢ်ဝံၤလံ, မးတကးဒံးဘၣ် သးတမံဒံးဘၣ်နီၤ, ထံၣ်ဝဲဒၣ်အၣ်တံၣ်ပၢ်ပၢ် အဖဲလၢလၢၢ်တၢ်မျၢ်ပလဲဖဲတဘိအံၤန့ၣ်နီၤ, တၢ်ဝဲဒၣ်အကလီၢ် 5000 ညါအဃိသတးဒီးနီၤ, မောင်ထွေး အံၤန့ၣ်နီၤ, လၢတၢ်သူၣ်လီသးကွံလီၤပာ်ထီၣ်အပူၤန့ၣ် ဟံးန့ၢ်ဝဲဒၣ်အၣ်တံၣ်ပၢ်ပၢ် အတၢ်မျၢ်ပလဲဖဲတပျံၤန့ၣ်လီၤနီၤ. မောင်ထွေး စံၣ်လီၤဝဲဒၣ်လၢ hotel အဖီလာ်တကထၢဒီး လဲၤဝဲဒၣ်လၢ hotel အ counter ယါဒီးနီၤ, လၢပှၤလဲၤပာ်လီၤပာ်တ့ၢ်မၤပိာ်တ့ၢ်သ့ၣ်နၤသ့ၣ်န့ၣ်မ့ၢ်နီၤ, ပှၤလဲၤဟံးန့ၢ်သိးသ့ၣ်နၤသ့ၣ်မ့ၢ်နီၤ. အဝဲလဲၤဝဲဖဲန့ၣ်လီၤဒ်န့ၣ် အဝဲတဲဒၣ်လၢအကလဲၤပှ့ၤဝဲဒၣ်လ့မ့ၣ်အူအလဲၤမးအဃိသတးဒီးနီၤ, အဝဲဃ့န့ၢ်ဝဲဒၣ်အတၢ်ဂီၤအမၤပိာ်တ့ၢ်မ့ၢ်နီၤ, အဃ့န့ၢ်ဝဲဒၣ်အတၢ်ဂီၤဒီး ဟံးန့ၢ်ဝဲဒၣ်သိးဒီးနီၤ, ဟးထီၣ်ဝဲဒၣ်လၢတၢ်ချၢန့ၣ်လီၤ. ဘၣ်ဆၣ်သနာ်က့ အဝဲတဲဝဲဒၣ် hotel ပှၤအိၣ်ခိးတၢ်ဖိန့ၣ်မ့ၢ်နီၤ, လၢ counter န့ၣ် အဝဲတဲဒၣ်အပိၢ်န့ၣ် မၤသးဒ်သိးအဝဲကရီပဲပီၢ်တၢ်တစဲးဖိနၤ, တဲဝဲဒၣ်လၢ အၣ်တံၣ်ပၢ်ဟီဒ်န့ၣ် အမံလၢ hotel ပူၤလီၤမး, အဃိသတးန့ၣ် သးကလဲၤပှ့ၤလဲၤမးတစိၢ်ဖိလီၤဒီး အဝဲလၢတၢ်ကရီကဒါအပူၤန့ၣ်နီၤ, အဝဲဟးထီၣ်ဝဲဒၣ်လၢ hotel တဖျၢၣ်အံၤပူၤန့ၣ်လီၤ. မ့မ့ၢ်လၢ hotel ပှၤအိၣ်ခိးတၢ်လၢ counter တဂၤအံၤဟီဒ်န့ၣ်နီၤ, ကွၢ်ဝဲဒၣ် မောင်ထွေး တဂၤအံၤ တၢ်အိၣ်သးတနီၤမၢဘၣ်ယါဒီးနီၤ, အဃိသတးဒီး အဝဲတနာ်အီၣ်ဝဲဒၣ် မောင်ထွေး ဒိၣ်ဒိၣ်ဘၣ်နီၤ, ဟံးန့ၢ်မၤပိာ်တ့ၢ်သ့ၣ်ဒီး တဲဒၣ်နၤအံၤသ့ၣ်န့ၣ် လီၤဂာ်ဒ်သိးအဘၣ်ယိၣ်ဘၣ်ဘှီတၢ်တခါခါအဃိသတးဒီးနီၤ, ပှၤအိၣ်ခိးတၢ်လၢ hotel counter တဂၤအံၤန့ၣ်နီၤ, မၤသီၣ်ထီၣ်ဝဲဒၣ် bell မ့ၢ်နီၤ, မၤသီၣ်ထီၣ်ဝဲဒၣ်ဒၢလွဲဒီး ဒ်သိးဒီးပှၤကလဲၤသမံသမိးဃုကွၢ်တၢ်လၢ မောင်ထွေး ဒီး အၣ်တံၣ်ပၢ်ပၢ်အိၣ်ဝဲဒၣ်အ room အခန်းတဖျၢၣ်န့ၣ်န့ၣ်လီၤ. အဝဲသ့ၣ်အ room အနီၣ်ဂံၢ်ဟီဒ်န့ၣ် 007 ယါဒီးနီၤ, 007 တမ့ၢ် James Bond ဘၣ်မ့ၢ်နီၤ, သုညသုညခုနစ် မ့ၢ်နီၤ, ဝးဝးနွံယါဒီးနီၤ. ပှၤလဲၤဒိတကြီကျဲ ပှၤဒိဝဲဒၣ်ဒၢလွဲလၢတၢ်ချၢဘၣ်ဆၣ်သနာ်က့န့ၣ်နီၤ, မတဂၤမးတအိၣ်လၢတၢ်ကိးပူၤ မတဂၤမးတက့ၤစံးဆၢတၢ်ဘၣ်အဃိသတးဒီး ဖဲဖဲန့ၣ်နီၤ အဝဲသ့ၣ်ကိးန့ၢ်ဝဲဒၣ် security နီၤ, လုံခြုံရေး ဘံၣ်ဘၢသ့ၣ်တဖၣ်ဒီး အိးထီၣ်ဝဲဒၣ်ပဲတြီန့ၣ်လီၤ. မ့မ့ၢ်လၢအၣ်တံၣ်ပၢ်အကိာ်ပူၤဟီဒ်န့ၣ်နီၤ, တၢ်သဘှဲသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီးနီၤ, အၣ်တံၣ်ပၢ်တဂၤတနီၣ်အသးလၢၤဘၣ်, သးပ့ၤနီၣ်အသးလံ. ဖဲန့ၣ် hotel manager ကရီကဒါထုးထီၣ် phone ဒီးကိးဝဲဒၣ် 199 က့ၤ, ဘျီဒ်န့ၣ် ကိးဝဲဒၣ်လၢ မြို့နယ် မ့ၢ်နီၤ, ခီပညီဖဲအဝဲသ့ၣ်အိၣ်ဝဲဒၣ်ဟီၣ်ကဝီၤ လၢပှၤဘၣ်မူဘၣ်ဒါအ room ရဲစခန်း စ့ၢ်ကီးန့ၣ်လီၤ. တယံာ်တမီၢ်ဘၣ်အတီၢ်ပူၤန့ၣ်နီၤ, ယဲသ့ၣ်တဖၣ်ဟဲတုၤဝဲဒၣ်လၢ hotel န့ၣ်လီၤ. ယဲအခိၣ်တဂၤလၢ အဃုသ့ၣ်ညါတၢ်အမူးဝဲအံၤန့ၣ်နီၤ, တဲဝဲဒၣ်လၢ အီ တၢ်ဂ့ၢ်ဝဲအံၤဒုး ပှၤတဂၤလၢအိၣ်ဒီးတၢ်ကူၣ်, ဘျီဒ်န့ၣ် ဒုးအီၣ်ဝဲဒၣ်ကသံၣ်, ဘၣ်ဆၣ်သနာ်က့န့ၣ် ကသံၣ်ဝဲအံၤန့ၣ် တမ့ၢ်လၢကသံဘၣ်မး, ကအိၣ်တကၠိၢ်ဖိဒီးကနီၣ်ထီၣ်သးလီၤ. ဖဲလၢအတဲဝဲဒၣ်ဒ်န့ၣ်အဆၢကတီၢ်ဒီး အၣ်တံၣ်ပၢ်ပၢ်တဂၤ နီၣ်ထီၣ်အသးန့ၣ်လီၤ. အၣ်တံၣ်ပၢ် ကရီကဒးဃ့အီၣ်ဝဲဒၣ်ထံန့ၣ်လီၤ. အၣ်တံၣ်ပၢ်အီလီၤထံဝံၤဒီးနီၤ အခိၣ်နူာ်သ့ၣ်တဖၣ်ဟဲဆှံထီၣ်က့ၤဒီး ဖဲန့ၣ်နီၤ ယဲအခိၣ်တဂၤမၢလီၤဝဲဒၣ်ကသံၣ်သရၣ်ဒီး ဟဲကၠီၤဝဲဒၣ်ခီပညီန့ၣ် ကသံၣ်လၢမၤလီၤမၢ်က့ၤတၢ်စုၣ်တၢ်ပျၢ်ယၤဒီးနီၤ ဒုးအီလီၤဝဲဒၣ် အၣ်တံၣ်ပၢ်ဒီးနီၤ အၣ်တံၣ်ပၢ်အီလီၤဝဲဒၣ်ကသံၣ်ဝဲအံၤဒီး အိၣ်တကၠိၢ်ဖိဒီးနီၤ အတၢ်ခိၣ်သၣ်ဃံဆါအမဲာ်မူၤနါမူၤသ့ၣ်တဖၣ်န့ၣ် လီၤမၢ်က့ၤဝဲဒၣ်တထံၣ်ဃီန့ၣ်လီၤ. ဖဲန့ၣ်နီၤ သထ့မုၣ်ပှၢ်ဒီးပၢ်ပၢ်အံၤန့ၣ်နီၤ အၣ်တံၣ်ပၢ်ပၢ်အံၤန့ၣ် တဲပၠးဝဲဒၣ်ဘၣ်ဃးဒီးတ့ၢ်မီထွ့အဂ့ၢ် ဖဲလၢအဝဲသ့ၣ်ညါဝဲဒၣ်သမျးန့ၣ်နီၤ တဲပၠးဝဲဒၣ်လၢယဲအခိၣ်တဂၤအံၤအိၣ်ခဲလၢာ်ခဲဆ့န့ၣ်လီၤ. ဘျီဒုန့ၣ် တဲပၠးဝဲဒၣ်ယဲလၢ တ့ၢ်မီထွ့န့ၣ်နီၤ အတၢ်က့ၤကၠီၤတၢ်န့ၣ် တမ့ၢ်ထဲ လၢၢ်လ့တၢ်မျၢ်ပလဲထဲ အကလဲၤဆါဝဲဒၣ် အလုၢ်အပှ့ၤအိၣ်အကလီၢ် 5000 တပျံၤန့ၣ်တကးဘၣ်နီၤ, ထံဖှံထူလၢၢ် လၢအစုလိၤလၢအနၢ်ဒ့လိၤ ဘၣ်ဃးလၢကျိၣ်စ့သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ဒီဒူၣ်န့ၣ်လီၤနီၤ. စးထီၣ်ဖဲန့ၣ် ယဲအခိၣ်တဂၤအံၤမ့ၢ်နီၤ, ပှၤဘၣ်မူဘၣ်ဒါအခိၣ်တဂၤအံၤ ဟ့ၣ်လီၤဝဲဒၣ်တၢ်ကလုၢ်လၢ ပ့ၤဂၤဝ့ၢ်သ့ၣ်တဖၣ်အကျဲ ဒီးပှၤလီၤတိၢ်လီၤဆီမ့ၢ်အိၣ်န့ၣ် အိၣ်ခိးဖီၣ်, တကးဒံးဘၣ်န့ၣ် ပှၤလၢအပှ့ၤထူ အတူၢ်လိာ်ပှ့ၤထူ အဆါထူစဲၣ်သ့ၣ်တဖၣ်န့ၣ် မၢဝဲဒၣ်အပျဲၢ်သ့ၣ်တဖၣ်န့ၣ် လဲၤပျိၤလဲသးဒ်သိးဒီးပှၤသဝီဖိဒီးနီၤ, လဲၤအိၣ်လၢတယံၤတဘူး ဒီးထူစဲၣ်ပှၤပှ့ၤ ပှၤတူၢ်လိာ်တၢ်သ့ၣ်တဖၣ် အစဲၣ်ကပိာ်ကပၤယါဒီးနီၤ. မၤကဒီးလၢခံတနံၤမုၢ်ဟါလီၤ 6 နၣ်ရံၣ်တပဲၢ်ပၢ်န့ၣ်နီၤ, တ့မီၤထွ့န့ၣ် ဒိးထီၣ်ဝဲဒၣ်ကါတခိၣ်ဒီး အဝဲကဟဲထီၣ်ဝဲဒၣ်ကျဲလၢမၠၣ်ဝတံၤကျဲတကပၤအံၤန့ၣ်လီၤနီၤ. ဒီးအတၢ်တိၤဟီဒုန့ၣ် အဝဲကခီဝဲဒၣ်လၢယိၤကီၢ်ဒီးနီၤ, ကစံၣ်အိၣ်ခူသူၣ်အသးလၢယိၤကီၢ်ပူၤန့ၣ်လီၤနီၤ. တကးဒံးဘၣ်န့ၣ်နီၤ, ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤဝဲဒၣ်လၢကါသန့မ့ၢ်နီၤ, ကါဂ့ၤအံၤလၢကါသန့ဒီး ကါလၢကလဲၤထီၣ်လၢဖးအၣ် လၢမၠၣ်ဝတံၤသ့ၣ်တဖၣ်န့ၣ်နီၤ, အခီပညီန့ၣ် အသ့ၣ်ဝဲန့ၣ် ဘၣ်ပှ့ၤဝဲဒၣ်လဲၤမးဒီး ပှၤမံၤစရီသ့ၣ်အိၣ်ခဲလၢာ်လီၤမ့ၢ်နီၤ. ယဲသ့ၣ်တဖၣ်န့ၣ် လဲၤစံးစ့လဲၤစးဝဲဒၣ်မ့ၢ်နီၤ, လဲၤဆဲးကွၢ်ပှၤမံၤပှၤသၣ်လၢပှၤကလဲၤထီၣ်လၢန့ၣ်တပၤမ့ၢ်နီၤ, လဲၤဆဲးကွၢ်မံၤသၣ်တဂၤတဂၤဒီး ဖဲန့ၣ် ယဲသ့ၣ်တဖၣ်န့ၣ် ထံၣ်ဝဲဒၣ် တ့မီၤထွ့အမံၤပၣ်စ့ၢ်ကီးန့ၣ်လီၤနီၤ. ဖဲန့ၣ် ပမ့ၢ်ဘၣ်တဲလၢအဖုၣ်န့ၣ် တ့မီၤထွ့အံၤ ဘၣ်တၢ်ဖီၣ်ချုးအီၤန့ၣ်လီၤ. ဒီးတကးဒံးဘၣ်နီၤ, မ့မ့ၢ်လၢ သထ့မုၣ်ပှၢ် အၣ်တံၣ်ပၣ်ပၣ်တဂၤအံၤန့ၣ်နီၤ, အတၢ်အိၣ်မူန့ၣ် ဟူထီၣ်သၣ်လီၤဝဲဒၣ်မ့ၢ်နီၤ, အကစီၣ်န့ၣ်မ့ၢ်နီၤ, အတၢ်အိၣ်မူအကစီၣ်အံၤန့ၣ် ဟူထီၣ်သၣ်လီၤဝဲဒၣ်လၢ အိၣ်ဃုာ်ဒီးပိာ်ခွါယါဒီးနီၤ, မၤမုာ်အသးဒီးပိာ်ခွါမ့ၢ်နီၤ. အဃိသတးဒီး အၣ်တံၣ်ပၣ်အံၤန့ၣ် ပှဲၤဒီးတၢ်ပီၢ်ယၢ်လီၤသးဖးဒိၣ်န့ၣ်လီၤ. ဒီးအမံၤအီၤဒီးဘၣ်ဟးဂီၤဝံၤဖဲန့ၣ်, ဒီးတဲဝဲဒၣ်လၢခံဘျီဒုန့ၣ်နီၤ, တ့မီၤထွ့အံၤန့ၣ် ပှၤဖီၣ်အီၤဘျီဒုဒီး ဘၣ်ထီၣ်လၢရူလၢတ့ဒီး ဘၣ်လီၤဝဲဒၣ်လၢထီၣ်ပူၤန့ၣ်လီၤ. တကးဒံးဘၣ်န့ၣ် အၣ်တံၣ်ပၣ်ပၣ်အဖိမုၣ်ဒီးအဖိခွါသ့ၣ်တဖၣ် နၢ်ဟူဝဲဒၣ်တၢ်ကစီၣ်ဝဲအံၤဒီးနီၤ, မဲာ်ဆှးဝဲဒၣ်ဒိၣ်မးန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ အၣ်တံၣ်ပၣ်ပၣ်တဂၤ ဝၢ်လီၤဝဲဒၣ်လၢသီခါဖၠၣ်ဒီး လဲၤကဲက့ၤဝဲဒၣ်ဖံဝါန့ၣ်လီၤ. တဲဝဲဒၣ်မ့မ့ၢ်အခါအံၤဒုးဟးထီၣ်လံမ့ၢ်နီၤ, ကဲဝဲဒၣ်ဖံဝါပှဲၤနံၣ်ညါလဲၣ်ဒုး တတဲဝဲဒၣ်လၢၤဘၣ်နီၤ. လဲၤကဲဝဲဒၣ်ဖံဝါဝံၤဒီး အခါအံၤန့ၣ် ဟးထီၣ်က့ၤလံနီၤ. မ့ၢ်အစဲမံၤသ့ၣ်တဖၣ်လၢကိးထီၣ်ဝဲဒၣ်ဒူၣ်န့ၣ် မ့ၢ်အိၣ်ဧါတအိၣ်ဧါဒုး တဲတဘၣ်ဘၣ်မ့ၢ်နီၤ. ဒီးလၢအံၤဟီဒုး အတဲဝဲဒၣ်လၢဖၠ့ၣ်ယၢ်မၢ် တၢ်ကဲထီၣ်သ့ၣ်အသးနီၢ်ကီၢ်မ့ၢ်နီၤ. အဃိသတးဒီး ယၤနၤအံၤသ့ၣ်န့ၣ် ယတဲဒုးဒိကနၣ်က့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်တဆီန့ၣ်လီၤနီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဟ့ၣ်ဂံၢ်ဟ့ၣ်ဘါဒီးဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. မ်နသုကမၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.